ကဲ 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 ပကတဲကစၢ်ယွၤကလုၢ်ကထါနီၤ. အရ့ဒိၣ်ဒိၣ်မး, တဲဘၣ်ဃးကုၢ်တၢ်မူ, ကစၢ်ယွၤမ့ၢ်တအိးထီၣ်နမဲာ်သၣ်ချံဘၣ်န့ၣ် နကကဲဒၣ်ကုၢ်လီၤ. ယမ့ၢ်တၢ်လၢကုၢ်န့ၣ် တဒိးန့ၢ်ဘၣ်အမှံၤဘၣ်. အမ့ၢ် အဝဲမ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် နမ့ၢ်ကုၢ်ဧါ နမ့ၢ်သဘျ့ဧါန့ၣ် နကဘၣ်သ့ၣ်ညါလီၤနသး. အမ့ၢ် ဟၤလ့လူယၤ. ပထံၣ်ဘၣ်လၢအဝဲ 1 မိၤၡ့ဝံၤနီၤ, ပမ့ၢ်ဖး 1 မိၤၡ့ 21, 1 မိၤၡ့ 20, 1 မိၤၡ့န့ၣ် နကထံၣ်ဖျါဖျါရှဲရှဲလီၤ. အဆၢဒိၣ် 20, ဆၢဒိၣ် 21 သ့ၣ်တဖၣ်န့ၣ် ဒီးပထံၣ်ဘၣ်လၢစီၤအၤဘြၤဟၣ်န့ၣ် ပထံၣ်ဘၣ်လၢနီၢ်စၤရါထံၣ်ပှၤအဲၤကူပတူးဖိ နီၢ်ဟၤကၤအဖိခွါ လၢအဆံးစၢ်န့ၢ်စီၤအၤဘြၤဟၣ်တဂၤန့ၣ် နံၤဘၣ်ဖးလဲၤတၢ်လီၤ. ဒီးပထံၣ်ဘၣ်လၢအဆၢဖိ 1 မိၤၡ့ ဆၢဒိၣ် 21 အဆၢဖိ 10 န့ၣ်, ဒီးစံးဘၣ်စီၤအၤဘြၤဟၣ်, ဟီထီၣ်ကွံာ်နကုၢ်ပိာ်မုၣ်န့ၣ် ဒီးအဖိခွါတက့ၢ်. အဂ့ၢ်ဒ်အံၤ, ကုၢ်ပိာ်မုၣ်အဖိခွါန့ၣ် တန့ၢ်သါဘၣ်တၢ်ဒီးယဖိခွါစီၤအံၤစဲးန့ၣ်ဘၣ်. ဒီးတၢ်တမံၤန့ၣ် ကီမးလၢစီၤအၤဘြၤဟၣ်အမဲာ်ညါလၢအဖိခွါအဃိလီၤ တဲဝဲ. ဒီးယွၤစံးဘၣ်စီၤအၤဘြၤဟၣ်, မ်အသုတမ့ၢ်တၢ်ကီလၢနမဲာ်ညါလၢနဖိသၣ်အဃိ, ဒီးလၢနကုၢ်ပိာ်မုၣ်အဃိန့ၣ်တဂ့ၤ. ကယဲၢ်တၢ်လၢနီၢ်စၤရါစံးဘၣ်တဲဘၣ်နၤခဲလၢာ်န့ၣ် ကနၣ်အကလုၢ်တက့ၢ်. အဂ့ၢ်ဒ်အံၤ, တၢ်ကကိးန့ၢ်နချံနသၣ်လၢစီၤအံၤစဲးအပူၤလီၤ. ဒီးယကဒုးကဲထီၣ်စ့ၢ်ကီးကုၢ်ပိာ်မုၣ်ပိာ်ခွါလၢပှၤတကလုာ်လၢအမ့ၢ်နချံနသၣ်အဃိလီၤ. ပထံၣ်ဘၣ်လၢ နီၢ်စၤရါန့ၣ် နီၢ်ဟးထီၣ်က့ၤအကုၢ်ပိာ်မုၣ် ခီဖျိလၢအမါတဲအီၤ, တၢ်လၢကုၢ်ပိာ်မုၣ်န့ၣ် အတဒိးန့ၢ်ဘၣ်, တၢ်လၢကုၢ်အတၢ်အိၣ်မူကုၢ်ပိာ်မုၣ်န့ၣ် အတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, တဒိးန့ၢ်ဘၣ်တၢ်ဟ့ၣ်လၢကစၢ်ယွၤအိၣ်ဘၣ်. အဃိန့ၣ် ပဘၣ်သ့ၣ်ညါဒၣ်ဝဲ ဘျီပထံၣ်လၢအံၤ ပထံၣ်လၢအဆၢဖိ 19 န့ၣ်, ဖဲန့ၣ်ပှၤနီၢ်ဟးထီၣ်ကွံာ်အကုၢ်ပိာ်မုၣ်လီၤန့ၣ်, အဝဲသ့ၣ်ဘၣ်ဟးထီၣ်လွဲအိၣ်လၢပှၢ်ပူၤထံလၢာ်လီၤန့ၣ် ဖိသၣ်န့ၣ်ပာ်ဝဲ ကၠီၤစုၤကအိၣ်ပှၤကညီကန့ၣ် ကနၣ်ကၠိကွၢ်တုၤယၤန့ၣ်, ပာ်ဖိသၣ်လၢခံလီၤ ဖိသၣ်အီၣ်ဘၣ်ထံဘၣ်လီၤ ထံတအိၣ်လၢၤ ဖိသၣ်န့ၣ်ဟီၣ်, ဖဲန့ၣ်ယွၤကွၢ်လီၤလၢမူခိၣ်န့ၣ် ယွၤအိးထီၣ်က့ၤဝဲ ကုၢ်ပိာ်မုၣ်အမဲာ်နီၤ. ဖဲဆၢဖိ 19, ဆၢဖိ 19 န့ၣ် ပကထံၣ်ဘၣ် 1 မိၤၡ့ ဆၢဒိၣ် 21 ဆၢဖိ 19, ဒီးယွၤအိးထီၣ်ပိာ်မုၣ်အမဲာ်, ဒီးထံၣ်ဘၣ်ထံပူၤတပူၤ, ဒီး အဝဲန့ၣ်တဘၣ် ယွၤအိးထီၣ်, ဒီးလဲၤမၤပှဲၤထံထၢၣ် ဒီးဒုးအီဖိသၣ်န့ၣ်လီၤ. အမ့ၢ်အဝဲန့ၣ် တၢ်လၢကုၢ်တၢ်အိၣ်မူန့ၣ် စီၤအၤဘြၤဟၣ်အဖိခဲလၢာ်န့ၣ် လံာ်စီဆှံတဲဝဲ တမ့ၢ်ကစၢ်ယွၤအဖိခဲလၢာ်ဘၣ်. မ့မ့ၢ်ဖိလၢအဘၣ်ဃးတၢ်စံးပာ်ဘၣ် နဘၣ်သ့ၣ်ညါ ဖိလၢအဘၣ်ဃးတၢ်စံးပာ်န့ၣ် မနုၤလဲၣ်, ဖိဘၣ်ဃးတၢ်စံးပာ်န့ၣ် မ့ၢ်သးစီဆှံလီၤ. ဟၤလ့လူယၤ. သုကဘၣ်နၢ်ပၢၢ် ဖိလၢအဘၣ်ဃး, အဃိန့ၣ် ခဲအံၤန့ၣ် ပအိၣ်မူဒၣ်လၢကုၢ်, ပအိၣ်မူဝဲလၢတၢ်သိၣ်တၢ်သီ တၢ်သိၣ်တၢ်သီအဖီလာ်, အဃိန့ၣ် ကစၢ်ယွၤဘၣ်အိးထီၣ်နမဲာ် နကဲဘၣ်ပှၤခရံာ်ဖိန့ၣ်, နကဲထီၣ်ပှၤစူၢ်က့ၤနာ်က့ၤတၢ်ဖိ, ပှၤဆိကမိၣ်နဘျၢထံဝံၤန့ၣ်ဝံၤလံ, တကးဒံးဘၣ် နဘၣ်ဒိးန့ၢ်ဝဲတၢ်အိးထီၣ်နမဲာ် နီၢ်သးအမဲာ်, အအံၤတၢ်ကုၢ်ပိာ်မုၣ်န့ၣ် တၢ်တအိးထီၣ်အမဲာ်ဘၣ်အခါန့ၣ် တထံၣ်ထံဘၣ်, တထံၣ်ကစၢ်ယွၤကလုၢ်ကထါ အမ့ၢ်တီဘၣ်တၢ်လၢထံန့ၣ် ကစၢ်ယွၤကလုၢ်ကထါ တၢ်လၢထံန့ၣ် ကစၢ်ယွၤကလုၢ်ကထါ အဒိလီၤ တထံၣ်တၢ်မ့ၢ်တၢ်တီဘၣ်. ဒ်သိးစၤမရံမုၣ်ဖိဂ့ၤ, တအီဘၣ်ကစၢ်ယ့ၣ်ၡူးခရံာ်ဘၣ်ခါန့ၣ် အိၣ်ဒီးပှၤယူဒၤဖိဖဲန့ၣ်, ဒီးပှၤယူဒၤဖိဒီးပှၤစၤမရံဖိန့ၣ် တအီဃိထံဘၣ်တဲဝဲ, နကဘၣ်သ့ၣ်ညါဒီပုၢ်ဝဲၢ်ဒၣ်သ့ၣ်တဖၣ်န့ၣ်, နကဘၣ်သ့ၣ်ညါအလီၢ်အိၣ်လီၤ. အဃိန့ၣ်ဒ်န့ၣ်အသိး ကစၢ်ယွၤမ့ၢ်တအိးထီၣ်နနီၢ်သးအမဲာ်ဘၣ် နတထံၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဘၣ် နဖးက့ၤနကသ့ၣ်ညါ လၢ history လီၤ နတသ့ၣ်ညါတၢ်မ့ၢ်တၢ်တီဘၣ်, နတသ့ၣ်ညါဘၣ်. ကစၢ်ယွၤဘၣ်အိးထီၣ်နနီၢ်သးအမဲာ်သးချံလီၤ. အၤမ့ၣ် ပှၤခရံာ်ဖိအါဂၤ အဃိန့ၣ် လဲၤလၢတၢ်သိၣ်တၢ်သီ, လဲၤလၢပှၤကညီအတၢ်သိၣ်တၢ်သီ, လဲၤလၢတၢ်ကရၢကရိအတၢ်ပာ်လီၤန့ၣ် ယတဲနၤ နအိၣ်လၢ ကစၢ်ယွၤဟဲတဲဝဲဒၣ်လိၤလိၤ ယကကွဲးနတၢ်သိၣ်တၢ်သီလၢနသးလၢမ့ၢ်ဘၣ်လိၤ, ယကကဲထီၣ်နကစၢ်, ယကကဲထီၣ်နယွၤဒီး နကကဲထီၣ်ယခ့ယပှၤလီၤန့ၣ် ယွၤအိၣ်လၢနပူၤ. အဃိန့ၣ် ကစၢ်ယွၤကတိၤတၢ် လံာ်စံးထီၣ်ပတြၢၤ အဆၢဒိၣ် 19 ကစၢ်ယွၤကတိၤတၢ် တနံၤစံးတၢ်လၢတနံၤတၢ်, တဒါဒုးသ့ၣ်ညါတၢ်လၢတနၤတၢ် အဝဲန့ၣ်တၢ်လီၣ်ဖျါလၢယွၤမၢဒီး တၢ်လၢယွၤအပှၤကညီန့ၣ် ယွၤဟဲကတိၤတၢ်ဒီးနၤ, ယွၤကတိၤတၢ်ဒီးစီၤမိၤၡ့တၢ်ရဲၣ်လီၤန့ၣ် မၢလီၤဒီးပှၤလုၢ်တၢ်ဒိၣ်တဆီ, နကဘၣ်သ့ၣ်ညါဒၣ်ဝဲန့ၣ်. အၤမ့ၣ်. အဃိန့ၣ် သုမ့ၢ်လဲၤလၢ ပှၤလၢအတဒိးန့ၢ်အဃိန့ၣ် ကစၢ်ယ့ၣ်ၡူး ကစၢ်ယွၤတဲဝဲ သုမ့ၢ်တဒိးန့ၢ်ဘၣ်တၢ်စိတၢ်ကမီၤလၢထးဘၣ်န့ၣ် အိၣ်လၢယရူၤၡလ့ၣ်ပူၤ အိၣ်လၢသုလီၢ် အိၣ်လၢနလီၢ်, မၤန့ၣ်ကစၢ်ယွၤတၢ်မၤတဂ့ၤ ခီဖျိလၢပှၤတလဲၤဒ်သိး, ပှၤတလဲၤဒ်ကစၢ်ယွၤအကလုၢ်ကထါဘၣ်အသိး, အဃိန့ၣ် အကဲထီၣ်တၢ်ဟးဂီၤ အကဲထီၣ်တၢ်ကမၣ်လၢတၢ်ဂ့ၢ်အဃိန့ၣ်, အၤမ့ၣ် အကဲထီၣ်က့ၤတၢ်ဟးဂီၤ, အကဲထီၣ်က့ၤ, အကဲနမ့ၢ်တဒိးန့ၢ်ဘၣ်လီၤ နမၤကစၢ်ယွၤတၢ်မၤန့ၣ်, နတထံၣ်ဝဲဒၣ်တၢ်မ့ၢ်တၢ်တီဝဲဘၣ်, နတသ့ၣ်ညါဘၣ်ဃးလၢကစၢ်ယွၤ အသးစီဆှံတၢ်ဖံးတၢ်မၤသ့ၣ်တဖၣ် နကလဲၤဒ် ခီဖျိလၢနတဒိးန့ၢ်တၢ်ဘၣ်တၢ်အိၣ်ဖျဲၣ်ခံစုတစုဝဲ လၢသးပူၤမးတအိၣ်တဂ့ၤ, ကစၢ်ယွၤန့ၣ်မ့ၢ်သး, ကစၢ်ယွၤန့ၣ်မ့ၢ်သး, ပှၤခရံာ်ဖိန့ၣ်မ့ၢ်သး, ယတတဲနၤလၢတၢ်အိၣ်ဖျါလၢနီၢ်ခိ တၢ်အိၣ်ဖျါလၢလီၢ်လၤသ့ၣ်တဖၣ် လၢ certificate သ့ၣ်တဖၣ်နီတမံၤ, ခရံာ်အသးကဘၣ်အိၣ်လၢနပူၤမး, စီၤပီလူးတဒိးန့ၢ်ခရံာ်အသးဘၣ်အဃိန့ၣ် စီၤပီလူးတမၤကစၢ်ယွၤတၢ်မၤ, စီၤပီလူးဟးမၤသံလၢတၢ်, စီၤပီလူးဒိးန့ၢ်ခရံာ်အသးလၢဒၤမစ့းဝံၤမးလီၤ စီၤပီလူးမၤဝဲခရံာ်အတၢ်မၤလီၤ. ခရံာ်အလုၢ်လၢ်သကဲးပဝးဟဲထီၣ်လီၤ. တၢ်ပှၤခရံာ်ဖိန့ၣ် တမ့ၢ်လၢ ပှၤပာ်ပနီၣ်နၤလၢတၢ်အိၣ်ဖှိၣ်ပှၤကွဲးန့ၢ်ပှၤဘျၢထံယါန့ၣ် တမ့ၢ်ဘၣ်. ယကတဲနၤလၢတၢ်ကတိၤယိယိန့ၣ်, တၢ်လၢပှၤခရံာ်ဖိန့ၣ် ဘၣ်ဒိးန့ၢ်ဝဲခရံာ်အသး, ပှၤတဂၤန့ၣ်မ့ၢ်ဒိးန့ၢ်ခရံာ်အသးလီၤ ခရံာ်အလုၢ်လၢ်သကဲးပဝးဟဲထီၣ်လၢအပူၤလီၤ. ဟါလ့လူယၤ. ခရံာ်အတၢ်အိၣ်မူ ခရံာ်အလုၢ်အလၢ် ခရံာ်အသကဲးပဝး အတအိၣ်ဃိလၢၤဘၣ်. တၢ်လၢခရံာ်အသကဲးပဝးသ့ၣ်တဖၣ်န့ၣ် မ့ၢ်တၢ်စီတၢ်ဆှံ, မ့ၢ် ခရံာ်သ့ၣ်သိၣ်လိာ်ခဲလၢာ်လီၤ. ထံၣ်ဧါ, တယိၤဟၣ်အဆၢဒိၣ် 2 အဆၢဖိ 26, 27 န့ၣ် ယွၤအသးသိၣ်လိာ်အခဲလၢာ်လီၤ. တၢ်ဖူန့ၣ်သိၣ်လိာ်အခဲလၢာ်, ခရံာ်အသးသိၣ်လိာ်အခဲလၢာ်လီၤ. ကစၢ်ယွၤအခ့အပှၤသ့ၣ်တဖၣ်န့ၣ် ကစၢ်ယွၤကတိၤတၢ်ဒီးဒီရဲလၢ တလိၣ်လဲၤထီၣ်လံာ်စီဆှံကၠိနီတဂၤဘၣ်. လံာ်စီဆှံပူၤဒီတဘ့ၣ်န့ၣ် နၢ်တပၢၢ်ဘၣ်လီၤန့ၣ် ဟးမၤကမၣ်တၢ်ခဲလၢာ်လံ ယတဲဒၣ်လွဲလံဒီကမုၢ် အဃိန့ၣ် တသ့ၣ်ညါဝဲ အဃိန့ၣ် နမ့ၢ်ကစၢ်ယ့ၣ်ၡူးခရံာ်တဲမၤခဲနၤတၢ်လၢသ့ၣ်ဖျၢၣ်ထူဆူညါလီၤဝံၤလံ. ပှၤလၢအအိၣ်လၢတၢ်သိၣ်တၢ်သီဖီလာ်န့ၣ် အိၣ်လၢတၢ်ဆိၣ်ဃီဖီလာ် တဲဝဲ အဃိန့ၣ် လီၤပျံၤညါတဲဒၣ် ကလၤတံဝံၤတဲဝဲရှဲရှဲလီၤ. နအိၣ်လၢတၢ်သိၣ်တၢ်သီန့ၣ် နအိၣ်လၢတၢ် ခရံာ်ဟဲမၤဝံၤလံန့ၣ် နပာ်ထီၣ်ဒံး ခီဖျိလၢနပာ်ထီၣ် ခီဖျိလၢ တၢ်သိၣ်တၢ်သီန့ၣ် လၢပှၤကမၤကမၣ်တၢ်အဂီၢ်လီၤ. တမ့ၢ်လၢပှၤစီဆှံအဂီၢ်ဘၣ်. လံာ်စီဆှံ တတံၤမသ့းကွဲးဝဲဂ့ၤဂ့ၤဘၣ်ဘၣ်လီၤ. မ့ၢ်လၢပှၤလၢအမၤတၢ်ကမၣ်ဖိသ့ၣ်တဖၣ်အဂီၢ် တမ့ၢ်လၢပှၤစီဆှံအဂီၢ်ဘၣ်. ကစၢ်ယွၤသ့ၣ်တဖၣ်အခ့အပှၤအဂီၢ်ဘၣ်. တနၢ်ပၢၢ် တနၢ်ပၢၢ်ကစၢ်ယွၤကလုၢ်ကထါဒီး ပှၤခရံာ်ဖိအါဂၤတဖးလံာ်စီဆှံဒီဒူၣ် တဲလီၤကီးလိာ်သးလၢပှၤခရံာ်ဖိ, ခရံာ်အသးကလၤမးတဟဲနုာ်လၢအပူၤန့ၣ်, တၢ်အိၣ်ဖျါလီၤဒိးဘျၢထံန့ၣ်, ဒိးဘျၢထံအတၢ်အိၣ်မူဆီတလဲဘၣ်, ခရံာ်လုၢ်လၢ်သကဲးပဝးမးတဟဲထီၣ်ဒီး တဒိးန့ၢ်သးစီဆှံနီၢ်ဆိဒီး, ခရံာ်အသးကလၤမ့ၢ်အိၣ်န့ၣ်, ခရံာ်အသးန့ၣ်မ့ၢ်အအီသံးဧါ, ခရံာ်အသးန့ၣ်မ့ၢ်အသးက့ၣ်ဒၣ်ဧါ, ခရံာ်အသးန့ၣ်မ့ၢ် အမၤတၢ်ဘၣ်အၢဘၣ်သီတၢ်ကလုာ်ကလိာ်ယၤ, ခရံာ်အသးန့ၣ်မ့ၢ်အသူၣ်လီၤသးကွံတၢ်ယၤ, no. ခရံာ်ယဘီ ခရံာ်တဲဝဲယဘီယမုၢ်တဘၣ်ဃးဒီးဟီၣ်ခိၣ်ဘၣ်, ယဘီယမုၢ်ဘၣ်ဃးဒီးမူခိၣ်, ဟါလ့လူယၤ. အဃိန့ၣ် ပဒိးန့ၢ်ခရံာ်သးအဃိန့ၣ် ပဘီမုၢ်ဘၣ်ဃးဒီးဟီၣ်ခိၣ်လၢၤဘၣ်, ပတဲဒၣ်လၢ ဘီမုၢ်လၢယွၤအဘီမုၢ်, ပတဲလၢယွၤအဘီမုၢ်, ပမၤလၢယွၤအဘီမုၢ်တၢ်မၤ, ပအိၣ်ခဲလၢယွၤအဘီမုၢ်, ပမၤတၢ်လၢယွၤအဘီမုၢ်ပူၤခဲန့ၣ် အၤမ့ၣ်. ပမၤတၢ်လၢယွၤအဘီမုၢ်ပူၤ, ပတသူၣ်လီသးကွံဟီၣ်ခိၣ်ဘၣ်အဃိန့ၣ်, ပမၤယွၤအဘီမုၢ်ခဲ. ဒီး လံာ်စီဆှံတဲ, မးသဲဆၢဒိၣ် 12 ဆၢဖိ 28, ယမ့ၢ်ဟီထီၣ်ကွံာ်တၢ်နာ်လၢယွၤအသးဒီး ယွၤအဘီမုၢ်ဟဲထီၣ်ပှၤတၢ်လၢ, တၢ်နာ်သုထံၣ်လီၤ. ဟးထီၣ်, သုထံၣ်လီၤ. ကစၢ်ယွၤမၤဘျါပှၤညီ မဟါက ပဟးခရံာ်အိၣ်ဖျဲၣ်လါ ပဟးဝဲဟံၣ်တဖျၢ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 ၣ် ကစၢ်ယွၤမၤဘျါပှၤညီပတဖိးလီၤဘၣ်. ကစၢ်ယွၤမၤဘျါညီဖုဖုလီၤ. ခရံာ်အိၣ်ဖျဲၣ်တၢ်ဟ့ၣ်တၢ်သ့ၣ်တဖၣ်န့ၣ်, ခရံာ်အိၣ်ဖျဲၣ်တၢ်ဟ့ၣ် ပတလဲၤဟ့ၣ်ပှၤညီပူကလီ ပလဲၤလၢပှၤဘါသီခါဟံၣ် ပလဲၤဘါထုကဖၣ် ကစၢ်ယွၤမၤတၢ်, ပတလိၣ်ဘျၢထံဘၣ်. နဟူအသံနၢ်တပၢၢ်ဘၣ် ပတလိၣ်ဘျၢထံနီတစဲးဘၣ်. ပတလိၣ်ဘျၢထံဒီး ခရံာ်ဒိးဘျၢအီၤလၢသးစီဆှံတမ့ၢ်အူန့ၣ် ပှၤတဂၤခရံာ်မ့ၢ်ဒိးဘျၢလၢသးစီဆှံတမ့ၢ်အူန့ၣ်, အတၢ်အိၣ်မူဆီတလဲလၢအကိာ်ပူၤန့ၣ် လၢအ action န့ၣ် ဟဲဖျါထီၣ်ဝဲလီၤ. နဘျၢထံမး ကၠီမိၢ်ပှၤဟီၣ်ခိၣ်ဖိပာ်နီၤ လၢနကဒိးန့ၢ်တၢ်ဒိးဘျၢလၢခရံာ် တၢ်ဒိးဘျၢလၢ နနီၢ်သးကဆီတလဲ နကဒိးန့ၢ်ဘၣ်ခရံာ်သးန့ၣ် မ့ၢ်တၢ်လၢအ deeper လီၤ လၢတၢ်အယီၢ်လီၤ. ပှၤကညီခဲအနၢ်တပၢၢ်ဘၣ်ဟးမၤတၢ် အတလိၣ်သးလံာ်စီဆှံဘၣ်. ဘၣ်မနုၤဃိထံပယီၤစှၤတဘျၢပှၤညီထံနီတဂၤဘၣ်လဲၣ်. No, နၢ်ပၢၢ်ဘၣ် ဝဲပနၢ်ပၢၢ်တၢ် အဃိန့ၣ် ပတဘျၢပှၤညီဘၣ်. ပခရံာ်ဒိးဘျၢလၢသးစီဆှံတမ့ၢ်အူ ဆီတလဲလၢအကိာ်ပူၤလီၤ ဒိးန့ၢ်ဘၣ်ခရံာ်လၢပှၤတဂၤန့ၣ် တၢ်အိၣ်မူဆီတလဲ ကဲထီၣ်ခရံာ်အခ့အပှၤတၢ်ရဲၣ် ခရံာ်န့ၣ်တမၤကီမၤကဲပှၤညီထဲန့ၣ်ဘၣ်. ပှၤဟဲကစၢ်ယ့ၣ်ၡူးခရံာ်ခ့ပှၤတဲအီၤလၢ ပှၤတဂၤတမၤတအိၣ်လၢပကျါဘၣ် ပသိးပကျါလၢ် ပကရၢကျါဘၣ် ဘၣ်ဆၣ်န့ၣ် ခရံာ်တဲအီၤဒ်လဲၣ် ခရံာ်တဲအခ့အပှၤ ပှၤလၢအသူယမံၤန့ၣ် ကသမၢယၤညီညီနီတဘျီဘၣ်. ပှၤသ့ၣ်တဖၣ် ခရံာ်ဟ့ၣ်ဝဲ free လီၤ. အဝဲဒၣ် တဲလၢဝံဘျၣ်သရၣ်ဘျၣ်ကဟဲမၤဟးဂီၤယတၢ်ကရၢကရိမနုၤ လၢသုကစၢ်သုမၤဟးဂီၤလီၤ ပှၤသးသမူ သုတသ့ၣ်ညါလီၤသးဘၣ် သုမၤဟးဂီၤတၢ်န့ၣ် သုတနၢ်ပၢၢ်တၢ်ဘၣ် သုမၤကစၢ်ယွၤတၢ်မၤ သုတဒိးန့ၢ်တၢ် တၢ်ဟ့ၣ်လၢကစၢ်ယွၤအိၣ်ဘၣ် သုမၤဒ်သိး ပှၤကညီတဂၤန့ၣ် ဘၣ်မနုၤဃိယတဲ သုမၤဒ်သိး ပှၤကညီအတၢ်ထံၣ် ပှၤကညီတၢ်ပၢ ပှၤကညီ knowledge တၢ်တမ့ၢ်ဟဲလၢသးစီဆှံ တၢ်မ့ၢ် နမ့ၢ်ဒိးန့ၢ်ခရံာ်အသးလီၤန့ၣ် ခရံာ် prove ဝဲလီၤ. ခရံာ် prove ဝဲဒီးအစိကမီၤ ခရံာ် prove ဝဲဒီး အလၤကပီၤလီၤ. တၢ်တမ့ၢ်ဟ့ၣ်လီၤတၢ်လၢမူခိၣ်ဘၣ် ပှၤဒိးန့ၢ်တၢ်တသ့နီတဂၤဘၣ်. နဘၣ်ဒိးန့ၢ်တၢ်လၢမူခိၣ် တၢ်စိတၢ်ကမီၤလၢထးဝံၤမး တၢ်ထီကတၢၢ်ကဒုဝံၤမး နဘၣ်မၤကစၢ်ယွၤတၢ်မၤ. အဃိန့ၣ် ခဲလၢာ်ခဲဆ့န့ၣ် လွဲၤဒီကမုၢ် ပတနၢ်ပၢၢ်ကစၢ်ယွၤတၢ်ဖံးတၢ် အဃိန့ၣ် ကစၢ်ယွၤတဲ ယဆိကမိၣ်နမၤကစၢ်ယွၤတၢ်မၤမး နဆိကမိၣ်ကစၢ်ယွၤအတၢ်မၤဒိၣ်ဒီး မ့ၢ်နအိၣ်ဒၣ်နမွေးထွေးဒီးဘာသာရေးတလဲၤလဲၣ်လီၤ. ပှၤခရံာ်ဖိရၤ နလီၤစၢၤပှၤခရံာ်ဖိ နကဲပှၤခရံာ်ဖိလီၤ. တၢ်န့ၣ်ဘာသာတခါလီၤ. မူစလ့ၣ်န့ၣ် လီၤစၢၤမူစလ့ၣ်န့ၣ် အကဲထီၣ်ဘာသာတခါလီၤ. ဟိန္ဒူန့ၣ် ဂ့ၤကယဲၢ်လီၤ. Automatic လီၤ နတလိၣ်ဘၣ် အဝဲန့ၣ်ဘာသာတခါလီၤ. အဃိန့ၣ် ပှၤလၢအဒိးန့ၢ်ခရံာ်သးလီၤ ဘၣ်ဃးဒီးခရံာ် လံာ်စီဆှံတဲဝဲဒၣ် လံာ်ရိမ့ၤဆၢဒိၣ် 8 ဆၢဖိ 9 န့ၣ် နၢ်ပၢၢ်ဒၣ်ဒီး ပအိၣ်လၢ မ်ပသုတမ့ၢ်ပှၤသ့ၣ်တဖၣ်ဒ်န့ၣ် ယကွၢ်ခဲအံၤ ယထံၣ်တၢ်သ့ၣ်တဖၣ်လဲၤလဲၣ်လီၤ. ပှၤလၢအဒိးန့ၢ်ခရံာ်သူၣ်ခရံာ်သးန့ၣ် စှၤဂီၤန့ၣ်လီၤ. ယတဲသုတၢ်မ့ၢ်တၢ်တီလီၤ. နခိးကွၢ်မုၢ်တနံၤန့ၣ် တၢ်လၢပှၤခရံာ်ဖိန့ၣ် ဘၣ်ဒိးန့ၢ်ဘၣ်ခရံာ်အသးကလၤ မ့ၢ်အကဲထီၣ်ဝဲခရံာ်လီၤ. ပှၤက့ၤတၢ်န့ၣ်န့ၣ် တန့ၢ်လၢနနီၢ်ခိတက့ၤတမ့ၢ်ဘၣ်. နတၢ်ကူၣ်ဘၣ်ကူၣ်သ့ နလီၢ်နလၤသ့ၣ်တဖၣ်တမ့ၢ်ဘၣ်. နကက့ၤကန့ၢ်ဒၣ်ခရံာ်အသးကလၤခါလီၤ. အ DNA မ့ၢ်ဒ်သိး သးစီဆှံခါလီၤ. ယွၤအသးစီဆှံခါလီၤ က့ၤကန့ၢ်ဒၣ်. အန့ၣ် ခရံာ်အသးကလၤမ့ၢ်ဟဲနုာ်လၢပှၤတဂၤပူၤဒီး မတၤမးတလိၣ်မၢဖးလံာ်စီဆှံဘၣ်. မတၤမးတလိၣ်မၢဒုၣ်တၢ်ဘၣ်. မတၤမးတလိၣ်မၢမၤတၢ်သးခုကစီၣ်ဘၣ်. လံာ်စီဆှံတဲဝဲ လံာ်ဧ့ၤဘြံၤဆၢဒိၣ် 1 ဆၢဖိ 14 န့ၣ်တဲဝဲ အကကဲထီၣ်တၢ်ခ့တၢ်ပှၤ. Okay, automatic. သုကြၢးနၢ်ပၢၢ်, သုကြၢးနၢ်ပၢၢ်, သုသူၣ်ကံၢ်သးပှၢ်, သုတနၢ်ပၢၢ်တၢ်, သုဆိကမိၣ်လီၤသး, သုတဲသုတၢ်အိၣ်ဖှိၣ်, သုတၢ်တမ့ၢ်နီတမံၤဘၣ်, သုတဟ့ၣ်အပှ့ၤနီတဂၤဘၣ်, သုတူၢ်သံသးလၢသူၣ်ဆူညါလီၤပှဲၤဂၤလဲၣ်. ခရံာ်ဟ့ၣ်အပှ့ၤ, သုမၤတၢ်ကစၢ်ယွၤတၢ်မၤန့ၣ်, သုဘၣ်စံးဘျုး ခဲအံၤကဲထီၣ်လၢသုတၢ်လဲၤလဲၤလီၤ. ကစၢ်ယွၤအလီၢ်တအိၣ်လၢၤဘၣ်, ကစၢ်ယွၤအတၢ်တအိၣ်လၢၤဘၣ်. သုခိၣ်ကိၤ, သုမါ, okay, ဘၣ်စဲးမၤအီၤ ဆိကမိၣ်မ့ၢ်ဘၣ်န့ၣ် စဲးမၤ ပကတဲသုဝဲလီၤ. သုတနၢ်ပၢၢ်ကစၢ်ယွၤတၢ်ဖံးတၢ်မၤဘၣ်. သုမၤဟးဂီၤကစၢ်ယွၤတၢ်ဖံးတၢ်မၤ ဟးမၤဒုးအိၣ်ထီၣ် တၢ်လၢအမ့ၢ်တီန့ၣ် သုတကနၣ်ဘၣ်. သုလီၤဂာ်ဝဲဒၣ်ဒ်သိး ယ့ၣ်ၡူးအစိၤဝဲကန့ၣ်လီၤ. ယ့ၣ်ၡူးတဲ ပှၤတဲ စီၤအၤဘြၤဟၣ်တဲ ပတမုာ်လၤသးခုဒီး တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ်ဂ့ၤဒိၣ်န့ၢ် အိၣ်ဒီးတၢ်ထူးတၢ်တီၤတက့ၢ်လီၤ. အမ့ၢ်လံာ်စီဆှံတဲဝဲဒ်န့ၣ် တဘၣ်သးလီအိၣ်အိၣ်လၢတၢၣ်အိၣ်လၢတၢ်သ့ၣ်တဖၣ်န့ၣ် နအိၣ်ဒီးတၢ်ထူးတၢ်တီၤ နမ့ၢ်အိၣ်ဒီး တၢ်သးသူၣ်ထီၣ်တၢ်လၢအတဘၣ်ဘၣ်န့ၣ် နအိၣ်ဒီးဝ့ၢ်ဂ့ၤကလီၤဂာ်ဒီး စဒိၣ်ဒီးကမိရၤလီၤ. မုၢ်တနံၤန့ၣ် ကစၢ်ယွၤကဃါဃုာ်ဒီးမ့ၣ်အူလီၤ. တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ်ဂ့ၤန့ၣ် အဃိန့ၣ် ကစၢ်ယွၤဂဲၤဆၢထၢၣ်ဝဲဒၣ် ဒီးစီၤအၤဘြၤဟၣ်လီၤ. အဃိန့ၣ် ကစၢ်ယွၤတသးလီဝ့ၢ်ဘၣ် ကစၢ်ယွၤမၤဟးဂီၤခဲလၢာ်လီၤ. အၤမ့ၣ်. အိၣ်ဒီးတၢ်ထူးတၢ်တီၤ နကအိၣ်ဒီးတၢ်ရၢ နကအိၣ်ဒီးတၢ်ဒီဒူၣ်ဂ့ၤ ကစၢ်ယွၤတခဲဘၣ်. ကစၢ်ယွၤတၢ်မၤန့ၣ် ကစၢ်ယွၤထံၣ်ဝဲလၢအကမၣ်န့ၣ်ကမၣ်လီၤ. ကစၢ်ယွၤအခ့အပှၤတဲလဲၤလိၤသုတကနၣ်ဘၣ်, လၢယ့ၣ်ၡူးကၠိအီၤသုတကနၣ်ဘၣ်, လၢတၢ်မၢဖိကၠိဒီးတကနၣ်ဘၣ်, ခဲအံၤအီၤဒီးသုတကနၣ်ဘၣ်. တၢ်ဘူၣ်တၢ်ဘါအသးန့ၣ်အၢသံလီၤ. သုသ့ၣ်ညါ တၢ်ဘူၣ်တၢ်ဘါအသးတမ့ၢ်လၢ တၢ်ဘူၣ်ဘါမုၢ်အဃိ ယဘၣ်ကိးလၢ religion လီၤ. သုကဲ religion လီၤ. Christianity is not religion, relationship. တၢ်လၢပှၤခရံာ်ဖိန့ၣ် တမ့ၢ်လၢ religion ဘၣ် relationship, okay. တၢ်ဝဲန့ၣ် ပမ့ၢ်တဒိးန့ၢ်ဘၣ် ပတတဲသုဘၣ် relationship န့ၣ် နမ့ၢ်ဒိးန့ၢ်ခရံာ်အသးလီၤ နတအိၣ်မူဒ်သိး အဃိန့ၣ် ပှၤသ့ၣ်တဖၣ်အတနၢ်ပၢၢ်ကစၢ်ယွၤအတၢ်ရဲၣ်တၢ်ကျဲၤဘၣ်အဃိန့ၣ် အဝဲသ့ၣ်အိၣ်ဒီးတၢ်ဒူၣ်တၢ်ဆၢ အိၣ်ဒီးတၢ်ဘူၣ်ထီၣ်ဘါထီၣ် အိၣ်ဒီးတၢ်ဒူၣ်တၢ်ဆၢ မ့ၢ်ဘါမုၢ်နံၤဧါ မ့ၢ်ဘါတၢ်အီၣ်ဧါ မ့ၢ်ဘါတၢ်ကရၢကရိဧါ မ့ၢ် တဲအီၤလၢဘါယ့ၣ်ၡူး အိၣ်ဒီးတၢ်ဒူၣ်တၢ်ဆၢမၤတၢ်လၢလံာ်မံၤလဲၣ်လဲၣ်လီၤ. ကွၢ်ဒၣ်လၢတၢ်အိၣ်ဖျါလဲၣ်လဲၣ်လီၤ မုၣ်ကီၤလံၢ်လံၣ်ဒီဒူၣ်လံာ်စီဆှံအဖးဝးနီတဂီၤဘၣ် ဖးဝးဂ့ၤ ဖးဝးသ့လံာ်စီဆှံဒီဘ့ၣ်ဂ့ၤ အတနၢ်ပၢၢ်တၢ်ဃးလၢသူၣ်လၢသးဘၣ် အကဲဒ်သိး တၢ်ဘူၣ်တၢ်ဘါလီၤလဲၤဝဲ အဃိန့ၣ် ဒီပုၢ်ဝဲၢ် ဆိကမိၣ်အီၤ, ဆိကမိၣ်အီၤ နလိၣ်ဘၣ်တၢ် နလိၣ်ဘၣ် နကုၢ်တၢ်အိၣ်မူန့ၣ် ကစၢ်ယွၤမ့ၢ်တအိးထီၣ်နနီၢ်သးဘၣ်န့ၣ် တမ့ၢ်လၢနကနၢ်ပၢၢ်ကစၢ်ယွၤကလုၢ်ကထါဝဲဘၣ်. နလိၣ်ဘၣ်တၢ်အိးထီၣ်နၤ နလိၣ်ဘၣ်သးစီဆှံ နလိၣ်ဘၣ်ကစၢ်ယ့ၣ်ၡူးခရံာ်လၢ အကအိးထီၣ်နီၢ်သး, နလိၣ်ဘၣ်ကစၢ်ယွၤလၢအကဟဲကတိၤတၢ်ဒီးနၤ, ထံဖိအိၣ်ဖဲလီၤ တၢ်အိးထီၣ်က့ၤနမဲာ် စီၤစီလူးဧၢ စီၤပီလူးဧၢ တၢ်အိးထီၣ်က့ၤမဲာ်မးထံၣ်တၢ်လီၤ အိၣ်ဒီးဘၣ်သးယဲၢ်သးန့ၣ် အဖီၣ်လံာ်စီဆှံ အသ့ၣ်ညါလံာ်စီဆှံ, နၤဂ့ၤနလိၣ်ဘၣ်တၢ်အိးထီၣ်နမဲာ် နမ့ၢ်တဒိးန့ၢ်တၢ်အိးထီၣ်နမဲာ်န့ၣ် နနၢ်တပၢၢ်ဒၣ်ဝဲ တၢ်လၢယတဲသုနီတစဲးဘၣ်. နတတူၢ်လိာ်တၢ်လၢယတဲနၤနီတစဲးဘၣ်. နမ့တမ့ၢ်ပှၤလၢတၢ်အိးထီၣ်နမဲာ်ဝဲ နမ့ၢ်ပှၤလၢအတူၢ်လိာ် တၢ်လၢယတဲသုဘၣ်. အၤမ့ၣ်. နလိၣ်ဝဲဒၣ် ကစၢ်ယွၤဟဲအိးထီၣ်နီၢ်သးမဲာ်သၣ်ချံ, အဃိန့ၣ် လံာ်စီဆှံတဲဝဲဒၣ် နထံၣ်တၢ် နတထံၣ်တၢ်ဘၣ်, နနၢ်ဟူတၢ်ဒီးနနၢ်ဟူဘၣ်, နနၢ်ဟူဒီးနနၢ်ဟူဘၣ်. အဃိန့ၣ် ပှၤခရံာ်ဖိသ့ၣ်တဖၣ် ခီဖျိလၢခရံာ်အသးကလၤတအိၣ်လၢအပူၤဘၣ်အဃိန့ၣ် အတၢ်အိၣ်မူန့ၣ် ခံးဝဲ, အၤမ့ၣ်, ခရံာ်အသးကလၤ, နမ့မ့ၢ်ပှၤတဂၤလၢနဒိးန့ၢ်ဘၣ် ခရံာ်အသးန့ၣ် နတအိၣ်မူဒ်န့ၣ်ဘၣ်, နတၢ်အိၣ်မူန့ၣ် နတအိၣ်မူဒ်န့ၣ်ဘၣ်, ပအိၣ်ခဲလၢယွၤအဘီအမုၢ် ပထံၣ်ယွၤအဘီအမုၢ်, နမ့ၢ်တအိၣ်လံာ်စီဆှံတဲ နမ့ၢ်တအိၣ်ဖျဲၣ်ခံစုစု နတထံၣ်ယွၤအဘီအမုၢ်ဘၣ်, နတထံၣ်နီတစဲးဘၣ်, နမ့ၢ်တထံၣ် နတထံၣ်နီတစဲးဘၣ်န့ၣ် နကလဲၤမၤဒ်လဲၣ်, လဲၤဝဲဒ်သိးပှၤကညီတၢ်သိၣ်တၢ်သီလီၤ. လဲၤဝဲဒ်သိး လဲၤမၤလိန့ၢ်ဝဲလၢ ပှၤပာ်လီၤမိၢ်ပၢ်ဖံဖုပှၢ်လီၤ. လွဲလံ, ယတဲသု အဃိန့ၣ် ထံဂ့ၤတနာ်ဘၣ်န့ၣ် ထံကစၢ်ယွၤတၢ်လီၤလးဂ့ၤ တနာ်ဘၣ်ဒံးဧါ. အဝဲလူၤလၢတၢ်ဝံတၢ်နါသး လူၤဝဲလၢ အဝဲကုၢ်တၢ်အိၣ်မူသး တအိးထီၣ်သးဒံးဧါ. ကစၢ်ယွၤပျၢ်လီၤအခ့အပှၤလၢဟီၣ်ခိၣ်လံတစ့ၢ်ဝံၤစါဒံးဧါ သးသ့ၣ်တဖၣ်အၢထဲလဲၣ်. မုၢ်လၢ်သးခုလၢကုၢ်တၢ်အိၣ်မူ ကုၢ်တၢ်လၢတၢ်ဖံးတၢ်ညၣ်အပူၤ လၢမုၣ်ကီၤလံၢ်တၢ်ရဲၣ်တၢ်ကျဲၤအပူၤန့ၣ် အကတၢၢ်န့ၣ် ယတဲသုကလီၤဂာ်ဒီးစဒိၣ်ကမိၣ်ရၣ်ပှၤ အၤမ့ၣ်. ကစၢ်ယွၤတခဲဘၣ် နကအိၣ်ဒီး နဝ့ၢ် နကအိၣ်ဒီး နဝ့ၢ် နတၢ်ထူးတၢ်တီၤ နတၢး နဖီ နတြီၤ နကအိၣ်ဒီးမနုၤမနုၤ ကစၢ်ယွၤတခဲဘၣ်. ကစၢ်ယွၤကဃးဃုာ်ကမၤဟးဂီၤခဲလၢာ်လီၤ. အဃိန့ၣ် ကွၢ်တၢ်ဒိးတဲ အၤမ့ၣ်. အဃိန့ၣ် နလိၣ်ဘၣ်ဝဲဒၣ် နကမၤကစၢ်ယွၤ နကကဲထီၣ်ပှၤခရံာ်ဖိန့ၣ် နလိၣ်ဝဲဒၣ်ကစၢ်ယွၤအိးထီၣ်နမဲာ် နီၢ်သးမဲာ်သၣ်ချံ ဒ်ကုၢ်တၢ်အိၣ်မူ, နမ့ၢ်ကစၢ်ယွၤမ့ၢ်အိးထီၣ်နမဲာ်သၣ်ချံဘၣ် အခိၣ်တိတကုၢ်တၢ်န့ၣ် တုၤလၢကစၢ်ယွၤအိးထီၣ်မးထံၣ်တၢ်, နဲဂ့ၤကစၢ်ယွၤဘၣ်အိးထီၣ်နမဲာ်သၣ်ချံဒ်မး နကထံၣ်တၢ်မ့ၢ်တၢ်တီ, လၢအပူၤကွံာ် ကစၢ်ယွၤတအိးထီၣ်ယမဲာ်ချံဘၣ် ယတထံၣ်တၢ်ဘၣ် လၢနီၢ်သးတဖၣ်န့ၣ် ယတတဲနၤလၢတၢ်လီၢ်တၢ်လၤလၢတၢ်အိၣ်ဖျါနီတမံၤ ယတဲနၤလၢသးပှၤခရံာ်ဖိန့ၣ် အထံကးကဘၣ်ဒိးန့ၢ်ဝဲခရံာ်သး, မ့ၢ်တဒိးန့ၢ်ခရံာ်သးမုၢ်တနံၤန့ၣ် အဝဲန့ၣ်မ့ၢ်တၢ်လီၤပျံၤလီၤ. နတဒိးန့ၢ်တၢ် နတၢ်အိၣ်ဖှိၣ်တအိၣ်ဘၣ်ဃိ တအိၣ်ဘၣ်န့ၣ် တလိၣ်ဘၣ်, တမ့ၢ်လၢ တၢ်အိၣ်ဖှိၣ်သရၣ်နီတဂၤအုၣ်က့ၤခီၣ်က့ၤနၤန့ၢ်ဘၣ်. နကဘၣ်ဒိးန့ၢ်ဝဲခရံာ်သးမး နကပူၤလီၤ. နကွၢ်လီၤထံ ဟးဒုးကဲထီၣ်ဝဲဒၣ် religion လဲၤလဲၣ်န့ၣ် relationship တအိၣ်ဒီး နလိၣ်ဘၣ်, ယတဲနၤန့ၣ် နနၢ်တအိၣ်ဘၣ်. နနၢ်မ့ၢ်အိၣ် နနၢ်ဟူတၢ်လၢထးလံ. ယတဲဒၣ်န့ၣ် အနံၣ်လၢအဆံးလံ. သုနၢ်တအိၣ်ဘၣ် သုဆိကမိၣ်လီၤသးလၢသုကဲ ဒ်န့ၣ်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  ယတဲသု သုတကိးဒီးယ့ၣ်ၡူးဘၣ်. သုဒိးန့ၢ်တၢ်ထီကတၢၢ်ကဒုလၢထးလံဧါ. သုမ့ၢ်တဒိးန့ၢ်ဘၣ်န့ၣ် တမံသမူလီၤသုသး. စီၤပီလူးတဲသုပၢ်တအိၣ် ယထီၣ်ဖိသုလၢတၢ်သးခုကစီၣ် သုပၢ်မ့ၢ်အိၣ်အဂၤတကလးဘၣ်ဆၣ်နာ်က့ သုပှၤသိၣ်လိသုအဂၤမ့ၢ်အိၣ်တကလးဘၣ် သုပၢ်အိၣ်တဂၤလီၤ. သုဝိညာဉ်ဖးက့ၤအိၣ်တဂၤလီၤခဲ သုဘၣ်စံးဘျုးလၢကစၢ်ယွၤသးကညီၤပပှၤကလုာ် ဒီးဟ့ၣ်က့ၤပှၤတၢ်သးခုကစီၣ် ဟ့ၣ်က့ၤပှၤတၢ်မ့ၢ်တၢ်တီလၢ ကစၢ်ယွၤဟဲအိၣ်သကိးပှၤလံ. သုတသးခုဘၣ်. ကစၢ်ယွၤဟဲအိၣ်သကိးပှၤလံ. တၢ်မ့ၢ်တဟ့ၣ်လီၤတၢ်လၢထးဘၣ်န့ၣ် တၢ်မၤသးသ့နီတမံၤဘၣ်. အခဲအံၤကစၢ်ယွၤဟဲဟ့ၣ်လီၤပှၤတၢ်သးခုကစီၣ်လၢပစုပူၤလံ. သုတစံးဝံၤစါတၢ်ဘၣ်. ကစၢ်ယွၤဟဲဟ့ၣ်လီၤပှၤတၢ်သးခုကစီၣ်လၢပစုပူၤလံ. တၢ်မ့ၢ်တဟ့ၣ်လီၤတၢ်လၢထးန့ၣ် ပှၤကညီန့ၢ်ဘၣ်တၢ်သ့နီတမံၤဘၣ်, တၢ်မၤသးသ့နီတမံၤဘၣ်. အဃိန့ၣ် ကစၢ်ယွၤအဲၣ်ပှၤန့ၣ် ဟ့ၣ်လီၤပှၤတၢ်သးခုကစီၣ် လၢအမ့ၢ်အတီလၢအစံး ယွၤအပှၤကညီ ကတိၤတၢ်ဒီးသု သုသ့ဧါ. သုဘၣ်ဒိကနၣ်အကလုၢ်, သုဒိကနၣ်အကလုၢ်န့ၣ် သုဒိကနၣ်ယွၤလီၤ. နမ့တမ့ၢ်လၢယွၤအပှၤကညီအဃိဘၣ်န့ၣ် တၢ်သ့ၣ်တဖၣ်မၤသးသ့နီတမံၤဘၣ်, တၢ်လီၤလးမၤသးသ့နီတခါဘၣ်. သ့ၣ်ညါအီၤ, မ့မ့ၢ်တၢ်ဖံးတၢ်ညၣ်အသးဘၣ်, ယွၤအသးလီၤမၤသး, လံာ်စီဆှံလၢတဲတပူၤနီၤ သုကဘၣ်သးခု သုတစ့ၢ်ဝံၤစါ သုမုၢ်လၢ စပံးထံလီၢ်လံၤန့ၣ် ယတဲသု, သုဘၣ်သးလဲၤလၢတၢ်ခံးကျါလီၤ. သုလဲၤကျဲတဘၣ်ဘၣ်, ဒီပုၢ်ဝဲၢ်သ့ၣ်, သုမုၢ်လၢ်သးခုဒံးဖဲန့ၣ်ဒီယုၢ်လီၤ. ဆိကမိၣ်မ့ၢ်ထံ သုဆိကမိၣ်သုမံၤကွဲးလၢလံာ်မူန့ၣ် မ့ၢ်တၢ်လၢအရ့ဒိၣ်, ပှၤလၢအဒိးန့ၢ်တၢ်အိၣ်ဖျဲၣ်ခံစုစုန့ၣ် တၢ်ရဲၣ်လံ, မံၤကွဲးသးလၢလံာ်မူပူၤ, အၤမ့ၣ်. သုဆိကမိၣ်သုမံၤကွဲးလိာ်သးလၢစရီပူၤလၢတၢ်အိၣ်ဖှိၣ်ပှၤကညီစု ဆိကမိၣ်သုကွဲးလိာ်သးလံဧါ, no way. ယကတဲသု မုၣ်ကီၤလံၢ်လံၣ်အီၤသုလီၤ, သုဆိကမိၣ်အမၤစၢၤသုအကစၢ်မးပှၢ်တဃဲးလီၤ. အကစၢ်မးတအိၣ်ဖျဲၣ်ဒီး အမၤဘၣ်သးအံၤ တၢ်မၤမးတသ့ၣ်ညါလီၤ. ဘၣ်မနုၤယတဲပှၤ ပှၤခရံာ်ဖိအကဲမၤဘၣ်မၤသးအံၤလဲၣ်. နမ့ၢ်တအိၣ် ခီဖျိနမိၢ်နပၢ်လီၤစၢၤအဃိ နလီၤစၢၤပှၤခရံာ်ဖိလီၤ. နကဲဘၣ်သးတခါလီၤ. ပှၤခရံာ်ဖိဘၣ်သးတခါလီၤ. နကဲဝဲမူဘၣ်သီခါနလီၤစၢၤ ကဲဘၣ်သီခါဘၣ်သးအံၤလီၤ. နကဲဝဲမူစလ့ၣ် နကဲတၢ်ရဲၣ်မူစလ့ၣ်ဘၣ်သးလီၤ. နကဲဝဲဟ့ၣ်ဒူၣ်နလီၤစၢၤ ဟ့ၣ်ဒူၣ်ဘၣ်သးလီၤ. အတလီၤဆီဘၣ်. တၢ်ပာ်သူၣ်ပာ်သးတဆီတလဲနီတလိၣ်ဘၣ်. အဃိန့ၣ် နကကဲထီၣ်ဘၣ်ခရံာ်ဖိန့ၣ် နလိၣ်ဘၣ်ဝဲဒၣ်ခရံာ်အသး, နလိၣ်ဘၣ်ဝဲဒၣ်ခရံာ်ဒိးဘျၢနၤလၢသူၣ်လၢသး, နလိၣ်ဘၣ်ဝဲဒၣ်ခရံာ်ကဟံးက့ၤအလီၢ်လၢနသးကိးညါအပူၤ, နကဒိးန့ၢ်ဘၣ်သဲသ့းဝဲန့ၣ် ခရံာ်မ့ၢ်အိၣ်လၢနပူၤနီၢ်နီၢ်ကီၢ်န့ၣ် ဒီပုၢ်ဝဲၢ်, ခရံာ်မ့ၢ်အိၣ်လၢနပူၤနီၢ်နီၢ်ကီၢ် မတၤမးတမၢ ခရံာ်တဂၤန့ၣ်သိၣ်လိနၤ, ယွၤအသးန့ၣ်သိၣ်လိနၤ လီၤတံၢ်လီၤဆဲးလီၤ မၤကဆှီထီၣ်နၤ, မၤသဘျ့ထီၣ်နၤ နတအိၣ်ဃိလၢၤဘၣ်. ခရံာ်န့ၣ်တဟဲအီညါဖီ, ခရံာ်န့ၣ်တဟဲအီတဘျုး, ခရံာ်န့ၣ်တဟဲမၤပှၤဖိအမါခံဘၣ်, ဖိအဝၤခံဘၣ်. ခရံာ်န့ၣ်တဟဲအီနၤသ့း, ခရံာ်န့ၣ်တဟဲအီနၤညါဖီ, ခရံာ်န့ၣ်တဟဲသးကံၣ်နၤတၢ်ဘၣ်. ခရံာ်န့ၣ်တဟဲမၤပာ်သးယ့တၢ်မၤဘၣ်. သ့ၣ်ညါ ခရံာ်န့ၣ်တဟဲထီၣ်တၢ်ကရၢကရိနီတခါဘၣ်. ခရံာ်န့ၣ်တအိၣ်ဒီးတၢ်ဒူၣ်တၢ်ဆၢဘၣ်. ခရံာ်ဟဲအုၣ်က့ၤခီၣ်က့ၤပှၤလၢအတူၢ်လိာ်အီၤ, ပှၤလၢအပီၢ်ယၢ်လီၤက့ၤသးနီၢ်နီၢ်, ပှၤလၢအတူၢ်လိာ်ခရံာ်အသး, ပှၤလၢအတူၢ်လိာ်ယွၤအသးသ့ၣ်တဖၣ်န့ၣ်, ပှၤလၢအတူၢ်လိာ်တၢ်မ့ၢ်တၢ်တီသ့ၣ်တဖၣ်န့ၣ်, ပှၤလၢအတူၢ်လိာ်သးစီဆှံသ့ၣ်တဖၣ်န့ၣ် ခရံာ်မၤနၤတၢ်ဝံၤလံ, ဘၣ်မနုၤဃိနတနာ်လဲၣ် နကဲထီၣ်, ဘၣ်မနုၤဃိနတနာ် ခရံာ်ပျၢ်လီၤအခ့အပှၤလဲၣ်, ဘၣ်မနုၤဃိနတနာ်လဲၣ်. မုၢ်ကီၢ်လံၣ်လံၣ်အီၣ်နၤအနံၣ်လါယံာ်လံ ဒီပုၢ်ဝဲၢ်, ခရံာ်တဟဲအိၣ်မူန့ၢ်နၤလၢတၢ်ဒူၣ်တၢ်ဆၢဒ်န့ၣ်ဘၣ်. နအိၣ်ဒီးစၤမရံမုၣ်ဖိအသးဒီယုၢ် ဘၣ်သးယဲၢ်သးဒီယုၢ်ညါန့ၣ်, ပှၤစၤမရံမုၣ်ဖိ ယူဒၤဖိအီဃုာ်တၢ်တသ့ဘၣ်. တုၤမ့ၢ်အီဘၣ် ယ့ၣ်ၡူးဒုးအီလၢထံ သးစီဆှံထံမူကျိလီၤန့ၣ်, ကဲထီၣ်ကစၢ်ယ့ၣ်ၡူးခရံာ်အခ့အပှၤသ့လီၤ. ဒ်န့ၣ်အသိး ဒီပုၢ်ဝဲၢ်, နမ့ၢ်မ့ၢ်ပှၤတဂၤလၢ နမိၢ်နပၢ်ကဲပှၤခရံာ်ဖိ 13 နံၣ် ယကဲထီၣ်တကဲတၢ်ဘၣ်သးအံၤလီၤ. ယဲဂ့ၢ်ယကဲဘၣ်သးအံၤလီၤ ဖိတိၤန့ၣ်, ယမိၢ်ယပၢ်ကဲပှၤခရံာ်ဖိ ယဘျၢထံကျၢၤနီတမံၤဘၣ်, အဝဲန့ၣ် 13 နံၣ်ပှဲၤန့ၣ် ပှၤဒိးဘျၢနၤကဲဘၣ်. အဃိန့ၣ် တုၤလၢခံမး ယတဲလၢယပီၢ်ယၢ်လီၤက့ၤယသး ယကိးအံၤခရံာ်မး, ခရံာ်ဟဲလၢယအိၣ်မး, ခရံာ်ဟ့ၣ်ဖံးန့ၢ်န့ၢ်ယၤ ခရံာ်အသးလၢအပူၤ ခရံာ်သးမ့ၢ်တအိၣ်ဘၣ်န့ၣ် တၢ်ပနီၣ်သ့ၣ်တဖၣ်မၤသးသ့နီတမံၤ ဆိကမိၣ်, ယတတဲသုတၢ်သးခုကစီၣ်လၢအတူာ်ဘၣ်, ယတဲသုလၢအစံး, ယဒုးအီၣ်သုလၢအမ့ၢ်တီလီၤ. ခရံာ်မ့ၢ်တဟဲဟ့ၣ်လီၤယၤဘၣ်န့ၣ် တၢ်သးခုကစီၣ်ဝဲယတတဲသုဘၣ်. ပှၤလၢအတဲအသုသ့ၣ်တဖၣ်န့ၣ် ပှၤလၢအတဲနၤန့ၣ် ခရံာ်တဲခီဖျိတၢ်လၢကလူး ခရံာ်ဟဲအိၣ်လၢပှၤပူၤ ခရံာ်တဲခီဖျိ သ့ၣ်ညါ တၢ်မ့မ့ၢ်ဟဲလၢသးစီဆှံန့ၣ် ကစၢ်ယွၤဖျိးဝဲဒီးအစိကမီၤလီၤ. နၢ်ပၢၢ်အီၤ, တၢ်မ့တမ့ၢ်ဟဲခီဖျိလၢ လၢညါဂ့ၤ ကစၢ်ယွၤကလုၢ်ကထါဂ့ၤ ပှၤတဲဒီဒူၣ်လီၤ လံာ်စီဆှံလီၢ်လံၤပူၤ ပှၤဖၤရံၤၡဲသ့ၣ်တဖၣ်သ့ၣ်ညါလံာ်စီဆှံလၢထံဧါ. အဃိန့ၣ် အတဲအသီၣ်ဒ်သိးသိး ဘၣ်ဆၣ်သနာ်က့ အကွၢ်လီၤ. အတဲဒၣ်န့ၣ် အိၣ်ဒီး အဝဲသ့ၣ်ဘါထုကဖၣ်ထီထီ မ့မ့ၢ်ခရံာ်အခ့အပှၤသ့ၣ်တဖၣ်န့ၣ် ဘါထုကဖၣ် in the name of Jesus လီၤ. ဟီထီၣ်တၢ်နါ အကွၢ်သးလီၤ. အဝဲသ့ၣ်တဟီထီၣ်တၢ်နါဘၣ် တမၤဘျါတၢ်ဆူးတၢ်ဆါဘၣ်. ပှၤမၤဘျါတၢ်ဆူးတၢ်ဆါဒီးတြီဝဲ, ယ့ၣ်ၡူးမၤဘျါဒီးတြီဝဲ. အဃိန့ၣ် နမ့မ့ၢ်လၢသရိာ်ပူၤ နတြီကစၢ်ယွၤအခ့အပှၤ နတြီပှၤမၤဘျါန့ၣ် နသရိာ်ပူၤ နမ့ၢ်တအိၣ်ဒီးတၢ် တၢ်သ့ၣ်တဖၣ်န့ၣ် နမ့ၢ်ဘၣ်သးယဒီကျီၢ်ဒီကမုၢ်ခဲအံၤန့ၣ် ဘၣ်သးယခရံာ်ယၤ ဒီကမုၢ် သ့ၣ်ညါ You don't know, you don't know, you don't know, brother. Brother and sister, you don't know, you know Jesus only the letter, you don't receive Jesus in your heart. That's why you know many Christianity like crazy Christianity. They just believe and they don't do nothing. That's why they don't receive anything. When you receive Jesus in your heart, you have relationship, your life will be changed. Jesus met everybody. Jesus changed people life. Jesus changed စီၤစဃဲ, Jesus changed စီၤပီလူး, Jesus changed စၤမရံမုၣ်. Jesus changed. ယ့ၣ်ၡူးဆီတလဲဝဲလီၤ. နတၢ်အိၣ်မူမ့မ့ၢ်တမ့ၢ်ဆီတလဲဘၣ်န့ၣ် ဒ်သ့ၣ်ညါ နတၢ်အိၣ်မူကဲဝဲခရံာ်ဖိအနံၣ်တစိၤ နတၢ်အိၣ်မူန့ၣ် ပှဲၤနံၣ်လဲၣ် နံၣ် 20, 30, 40 ယၤ အဝဲန့ၣ်သ့ၣ်ညါ နမ့ၢ်လၢသူၣ်လၢသးဘၣ်န့ၣ် နမ့ၢ်တအိၣ်ဖျဲၣ်ဘၣ်လၢသူၣ်လၢသးဘၣ် နမ့ၢ်တအိၣ်ဒံးဘၣ်လၢ spirit ပူၤ ခရံာ်သးမ့ၢ်တအိၣ်ဒံးဘၣ်န့ၣ် တၢ်လၢ ခရံာ်သးမ့ၢ်ဟဲအိၣ်လၢပှၤတဂၤတၢ်အိၣ်မူန့ၣ် အလီၤဆီလီၤ. အနီၢ်သးဒိၣ်ထီၣ်လီၤ. မ့ၢ်တအိၣ် မ့ၢ်တအိၣ်ဘၣ်ဒီးဝံၤလံ. မ့ၢ်တအိၣ်ဘၣ်န့ၣ် This is big topic. အဃိန့ၣ် ယဘၣ်တဲဒၣ်သုဖးနးယါနီၤ, ကျဲကမၣ်ဖးယံာ်လံန့ၣ် နသ့ၣ်ညါဘၣ်, ဆဲးလဲၣ်. အၤမ့ၣ်. အစနာ်က့ ဒီပုၢ်ဝဲၢ်, နမ့ၢ်ပီၢ်ယၢ်လီၤက့ၤသး, နမ့ၢ်ကိးကစၢ်ယွၤလၢနသးဒီဖျၢၣ်ဒ်ယကိးအသိးန့ၣ် နကဒိးန့ၢ်ဘၣ် လၢကစၢ်ယွၤဧၢ, မ့ၢ်နအိၣ်ဧါလဲၣ်. ခီဖျိလၢ ယကိးကစၢ်ယွၤန့ၣ် ခီဖျိလၢမနုၤလီၤ. ခီဖျိလၢဘၣ်သးဟ့အဃိလီၤ. ယကိးကစၢ်ယွၤန့ၣ် ခီဖျိလၢသရူးသရၣ်သ့ၣ်တဖၣ်မၤလီၤဖးတၢ်အိၣ်ဖှိၣ်အဃိလီၤ. မၤဟးဂီၤကစၢ်ယွၤဖဲန့ၣ် တၢ်ဟဲနုာ်လၢယသးအိၣ်ဒၣ်အံၤ, တၢ်တခါတလိၤဘၣ် သရၣ်ဒိၣ်ဒီးမၤကစၢ်ယွၤတၢ်မၤအ့ၣ်လိာ်သးဝါလိာ်သး, အိၣ်ဒီးတၢ်လီၤမုၢ်လီၤဖး အိၣ်ဒီးတၢ် ပှၤဂၤဒ်စံးနၢ်မး ပှၤဂၤဒ်ကစံးနၢ်ဒီး တထံၣ်ဃုယွၤနီတဂၤ, မ့ၢ်ယဲဒ်ယစံးနၢ်ဘၣ် သရၣ်ဟဲစံယွၤဟံၣ် တၢ်ဟဲနုာ်လၢယသးအိၣ်တခါ, မ့ၢ်မတၤကမၣ်လဲၣ် မ့ၢ်မတၤဘၣ်လဲၣ် ကဲထီၣ်ပှၤခရံာ်ဖိအနံၣ် 10, 20, 30 လံဒီး ဖးလံာ်စီဆှံနီတဘျီဘၣ်အဃိန့ၣ် ပဘၣ်တၢ်လံ, တုၤလၢဖးလံာ်စီဆှံလီၤအီၤ တၢ်ဝဲအကမၣ်မး အဝဲသ့ၣ် မ့ၢ်ဒၣ်တၢ်ဖံးတၢ်ညၣ်တၢ်မၤလဲလဲလီၤမး, မ့ၢ်ဒၣ်ဘၣ်သးယံၤတၢ်မၤလဲလဲလီၤမး, တမ့ၢ်မၤခရံာ်တၢ်မၤ, မၤယသ့ၣ်ညါ ကလၤတံ ဆၢဒိၣ် 5 န့ၣ် ဆၢဖိ 19, 21 နဖးတၢ်ဖံးတၢ်ညၣ်န့ၣ် အစုတလီၤ တၢ်ဖံးတၢ်ညၣ်န့ၣ် တၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့လိာ် တၢ်သးဟ့မနုၤ တၢ်ဖံးတၢ်ညၣ် လဲၤနုာ်ဆူယွၤဘီမုၢ်မးတသ့ဘၣ်. ဆိကမိၣ် နဖးဝဲ တဲလၢယွၤဘီမုၢ် လၢယွၤဘီမုၢ်မးတသ့ဘၣ် နုာ်မးတန့ၢ်ဘၣ်. အၤမ့ၣ်. သ့ၣ်ညါ This is very so danger. သုမၤတၢ်ဖံးတၢ်ညၣ်အတၢ်မၤ, သုမၤမုၣ်ကီၤလံၢ်တၢ်, သုမၤသးစီဆှံအတၢ်မၤသ့ၣ်ညါ အဝဲန့ၣ်လီၤ. Okay, ယအဲၣ်ဒိးဟ့ၣ်သဆၣ်ထီၣ်နခံ လၢတနံၤညါန့ၣ် နမ့ၢ်အဲၣ်ဒိးကဲထီၣ်ပှၤသဘျ့န့ၣ် ဟဲက့ၤလၢကစၢ်ယွၤအအိၣ် ပီၢ်ယၢ်လီၤက့ၤသးဆိ, ပီၢ်ယၢ်လီၤက့ၤသးသးဒီဖျၢၣ်, ဒီးဖးက့ၤအကလုၢ်ကထါ, ဒီးပီၢ်ယၢ်လီၤက့ၤသးန့ၣ် ကိးထီၣ်ကစၢ်ယွၤလၢအမူဝဲတဂၤန့ၣ် ကဟဲက့ၤအိၣ်သကိးနၤ, နကဒိးန့ၢ်ဘၣ်ခရံာ်သး လိၣ်လၢနကဟ့ၣ်ခရံာ်အလီၢ်လီၤ. နသးပူၤနတဟ့ၣ်ခရံာ်လီၢ်ဘၣ်အဃိန့ၣ် နမၤ ကစၢ်ယ့ၣ်ၡူးခရံာ်မ့ၢ်ကျဲဒီး နလဲၤပျးလၢဘၣ်သးယံၤကျဲလိၤဝဲလဲၣ်. ကစၢ်ယ့ၣ်ၡူးခရံာ်မ့ၢ်ကျဲ နလဲၤပျးလၢသံးအိၣ်လၢတၢ်ကလုာ်လိၤလၢတၢ်သးကံၢ်ကျဲ ကစၢ်ယ့ၣ်ၡူးခရံာ်တအိၣ်ဒံးဘၣ်ဒီပုၢ်ဝဲၢ်, နတမၢကစၢ်ယ့ၣ်ၡူးခရံာ်ပျးနကျဲ နတမၢကစၢ်ယ့ၣ်ၡူးခရံာ်နီၤန့ၢ်နတၢ်အိၣ်မူ, နမၢလၢမုၣ်ကီၤလံၢ်နီၤန့ၢ်နတၢ်အိၣ်မူ, နမၤသကိးတၢ်မုၣ်ကီၤလံၢ်, အဝဲန့ၣ်တမ့ၢ်ဘၣ်ဒံးဘၣ်ဒီပုၢ်ဝဲၢ်, ဆိကမိၣ်မ့ၢ်ထံ, ဆိကမိၣ်မ့ၢ်ထံ, ယတဲနၤလၢ spiritual, အၤမ့ၣ်. အဃိန့ၣ် ဆိကမိၣ်လီၤတံၢ်လီၤဆဲးအီၤ, ဆိကမိၣ်လီၤတံၢ်လီၤဆဲးအီၤ, မၤလီၤတံၢ်, မၤလီၤတံၢ်, အၤမ့ၣ်. အဃိန့ၣ် ယတအဲၣ်ဒိးလၢ နအိၣ်မူတခါအံၤ ကစၢ်ယွၤပာ်လီၤနၤလၢဟီၣ်ခိၣ်ချၢတဂၤဘၣ်တဂၤ သုအိၣ်ဒီးအခီပညီ, သုအိၣ်ဒီးသုလုၢ်သုပှ့ၤလၢ သုကသ့ပၢ်အံၤကစၢ်ယ့ၣ်ၡူးခရံာ်တဂၤန့ၣ်, အၤမ့ၣ်. နမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ် နန့ၢ်ဘၣ်တၢ်ခဲလၢာ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်. အၤမ့ၣ်.